သးဒီးပမုၢ်ဂၤတံၤမနုၤတဂၤန့ၣ်, ဂီၤလၢဂ့ၤနီၤမုၢ်ဂၤနီၤ, ဂီၤလၢဂ့ၤ, အီၣ်မ့ၤဝံၤလံ, အီၣ်မ့ၤဝံၤလံဧါ, ဝဲယၤန့ၣ်, ပယီၤအံၤ လဲၤကူယၤဒီး, အိၣ်လၢနံၣ်ထံး, နံၣ်ထံးဆီလိာ်, ဘိလီၤ, လဲၤက့ၤတဂီၤ က့ၤတတးအိၣ်တုၤလီၤ, အိၣ်ဘၣ်, အီၣ်န့ၣ်ဟဲထံပနွဲၣ်န့ၣ်, အီၣ်ထံပနွဲၣ်ဒုးကနၤအီၣ်ဝံၤလံဧါ, အီၣ်မ့ၤလၢ က့ၤအီၣ်ယၤမ့ၤက့ၤဒီး, တိၢ်ဒီးဖံယီၢ် ဖုယီၢ်, လၢပအိၣ်န့ၣ် ဖုယီၢ်အိၣ်တဂၤက့, ကနၤ, လၢနံၣ်ထံးန့ၣ်, လၢဆီလိာ်နံၣ်ထံး, မ့ၢ်ကိးလၢဆီလိာ် နၢ်ဟူဘၣ်နီၤ, နံၣ်ထံးမး, နၢ်ဟူဘၣ်ဘၣ်, နလဲၤဘၣ်လၢဘီကီး, စိဒီးနတၢ်န့ၣ် နတၢ်လဲၤဘၣ်န့ၣ်, လဲၤ, ပှၤထံပနွဲၣ်ဒုးတကိးနၤမ့ၢ်ဧါ, ပှၤထံပနွဲၣ်အီၣ်, ပှၤထံပနွဲၣ်, ယတိၢ်ဒီးယဖံယီၢ်တဂၤဟဲန့ၣ်လၢထံပနွဲၣ်နီၤ, ပဝဲမၤသးဖှံပှၤသးမးပှၤနံၤနီၤ, ခဲမဟါဘၣ်မၢန့ၣ် လဲၤထီၣ်တၢ်မဲာ်ညါပျၢ်သးဝံၤဒၣ်, တကွံသၣ်, လၢတၢ်မံၤလီၤ, လဲၤဃ့အီၣ်မ့ၤမး, က့ၤအီၣ်ယၤမ့ၤယ့ၤ, က့ၤအီၣ်မၤမ့ၤက့ၤ, ယအိၣ်လၢပှၤအံၤလီၤ, မ့ၢ်လဲၣ်, ဘုၣ်ယၤက့ၤသိၣ်တဝဲဒၣ်, ပှၤဘၣ်ဘုၣ်န့ၢ်နၤဒီး, ဟးဃုန့ၢ်တၢ်လီၤခီ, ဒီးနခီဖံးမး, လိၣ်ဘၣ်နီၤ, အိၣ်ဖျဲၣ်လီၤခါတပၣ်ဒီးနီၤ, အတိၢ်ဒီးဖံယီၢ်တဂၤဒီးဖးန့ၣ်ဒီး, ဟါ, ဒီးခီဖံးတသ့ဧါ, ဒီးခီဖံးနၤကၠီၤလၢစုဒုးဘၣ်ဒီး ဒီးနပှ့ၤခီဖံးအိၣ်လဲၣ် အီၣ်မ့ၤဧါ, ဃုအီၣ်မ့ၤသၢ, မ့ၢ်အီၣ်မ့ၤကိးဒီးယဖံယီၢ်တဂၤက့, လၢပှၤန့ၣ်ဘၣ်, ယမၢဘၣ်စဲးနၤလၢ, ဖံယီၢ်ကအီၣ်မ့ၤလီၤ, ပကကွၢ်ပကထံၣ်ဘၣ်လၢဖံယီၢ်, ဘုၣ်လီၤဝဲ, ဘၣ်လဲၣ်ဒီး, ပၢ်ကရၢ, တၢ်တၢ်, တက့ၢ်, မ့ၢ်ဝါဒုး, ဒိၣ်မုၢ်ဘှၢ် ဒိၣ်မုၢ်ဘှၢ် ဒိၣ်မုၢ်ဘှၢ်ဒီးအမဲာ်အါ, နဲအီၤန့ၣ်နဒၢးခီဖံး, တဲဝဲဒၣ်သးဒၢးခီဖံးသ့ဘၣ် သးကၠီၤထီၣ်စုလၢလဲၤလီၤခီဖံး ပှၤမ့ၢ်ပှ့ၤသးနၤ, ပှၤကတီၢ် လ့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 , မ့ၢ်တပၣ်ဒီး, က့ၤအီၣ်ယၤမ့ၤက့ၤသုဒီး, ဖးန့ၢ်လီၤဝဲဒီး, ဖးန့ၢ်ဒီး, လဲၤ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 , ယၤနာ်က့ဝဲ, ပကထံၣ်ဘၣ်ဖံယီၢ်လၢထံပနွဲၣ်အဂီၢ်နီၤ ဒိတဝီနီၤ, ကၠိဖိအီၣ်မ့ၤအံၤလံနီၤ, ယတအီၣ်ဘၣ်မ့ၤဒံးဘၣ် ပကအီၣ်မ့ၤဒီးဖံယီၢ်, အီၣ်မ့ၤဟဲဖျဲးအီၣ်မ့ၤ, အီၣ်မ့ၤလီၤ, ဒဲကုဒဲကု အီၣ်မ့ၤသးခုဒၣ်ဒုး တဂၤန့ၣ်, အလိၣ်အါ, လၢ ပှၤဒၢးခီၣ်ဖံးတသ့ဘၣ်န့ၣ် နဒၢးသ့ နတလိၣ်ဒၢးလၢၤတနီၤ, နဒၢးခီၣ်ဖံးတသ့ ပှၤတဲနကၠီၤဒီးစုတၢ်လီၤဒီး မၤယလီၤ, ခွဲးယဲ ဝဲနံၤ ဝဲနံၤကနၣ်မုာ်, နကအီၣ်မ့ၤတဝီဒံးဧါ, ကဲ ပကထံၣ်ဘၣ်ဖံယီၢ်တဂၤဒုး ဖးန့ၢ်လီၤ, ဖးန့ၢ်လီၤ, အီၣ်ထီၣ်ညၣ်, နကိးကန့ၣ် ယကအီၣ်မ့ၤက့ဒီး, မုၢ်ပှၢ်ကံက့နီၤ လၢန့ၣ်လံဒီး တၢ်ဘှံးသးခီ, ယတိၢ်ဒီးယဖံယီၢ်တဂၤဒုး ဖးန့ၢ်န့ၣ်ဒီး, ကွၢ်က့ၤ ယယ့မးသုဟဲတဘျီလီၤဒီး, မ့ၢ်ကဘၣ်က့ၤလီၤဒီး, ဘၣ်က့ၤလီၤ, ပှၤသးပှၢ် ကါအံၤမၤလီၤနံၤတၢ်သ့ယါမုၢ် အိၣ်ဒီးအမုာ်လီၤယဲ, ယအိၣ်ဒီးအမုာ်လီၤ, နီၢ်မုၢ်နီၤ, နီၢ်မုၢ်နီၤ, တၢ်ဘံဘံဘၣ်ဒိ video ဧါ, ကၢ်ကံမ့ၢ်မၤပျးနဘၣ်မၤယဲ, love you, love you, လဲၤ ပပုၢ် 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 ပလီၤလံနၤ, ပပုၢ် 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 ပ ပ ဖျိလံ ဖျိလံ ယဖံယီၢ်ဖျိလံ က့ၤလီၤ က့ၤလီၤ က့ၤလီၤ, ကဲ လဲၤလၢလၢထူၣ်န့ၣ် ဒိးန့ၢ်နၤတၢ်ဂီၤဘ့ၣ်, လဲၤလၢလၢထူၣ်န့ၣ်, ဒိးန့ၢ်သုတၢ်ဂီၤဘ့ၣ်. ကဲ တၢ အ့ၣ် ဖးန့ၢ်နၤဝဲဒၣ်. ကဲ ဒိးတၢ်ဂီၤဘ့ၣ် ဆၢထၢၣ်အိၣ်ခိးဒိနီၤ, ဒိဒီးလၢထူၣ်န့ၣ် ဆၢထၢၣ်ဃၢၤသၢမုၢ်ဂၤ, တၢ ခံ တၢ်ဘျုး ယကဒိတၢ်ဂီၤက့ တဲ ယကဒိတၢ်ဂီၤက့ လဲၤဒိဒီး ပုၢ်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  ကအီၣ်မ့ၤက့ ကအီၣ်မ့ၤက့တဲ လံၤဂီၢ် လံၤဂီၢ် ဒဲး နဲမး နတၢ်ဘံၣ်ဘံၣ်အိၣ်ဘၣ်လီၤ, တၢ်ဘံၣ်ဘံၣ်အိၣ်လၢယဖၣ်ပူၤ, ကွၢ်ဒီးပှၤထူဘီယၤ, ကွၢ်ယၤ, ဘၣ်လၢမုၢ်ဘၣ်, ထူဘီ, ဒဲးယီၢ်ဒ့ရ့ၣ်လၢ ယၤနၤယီၢ်ဒ့ကိၢ်ကွံကွၢ်, ထံဖံယီၢ်, ထံဖံယီၢ်ခဲအံၤဒုး, ထံဘၣ်နၤခါအံၤလီၤ ယနၢ်ဟူနပြၢပၢ်ယံာ်လံ, ယပုၢ်, ယပုၢ်ကဲကၠိသရၣ်ဖဲတဂၤ, ယၤန့ၣ် ယအိၣ်လၢန့ၣ် တဲကျၢၤဒၣ်ယၤ တဲဝဲဒၣ် နမ့ၢ်ဟဲက့ၤထံၣ်ဒီး ဖံယီၢ်န့ၣ် တဲဝဲဒၣ်, ဖးန့ၢ်, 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 ဖးန့ၢ်လီၤ, ယၤက့ၤမိၢ်န့ၢ်ကလီၤ, ပလၢက့ၤဒံး မိၢ်န့ၢ်ကလီၤ, ဖးန့ၢ်ဒီးမိၢ်န့ၢ်လီၤ, ဖးန့ၢ်လီၤ, နၤမး, နၤမး, အခိၣ်စူၢ်ခံစူၢ်လၢကၠီ, ယဲယတိၢ်တနၤ ယတဟးဖးနီတပၢ်လၢၤဘၣ် ကၠိဖိ, တသ့ၣ်ညါယၤဘၣ်, တၢ်ဘံၣ်ဘံၣ်ဘ့ၣ်န့ၣ် အိၣ်ဖဲလဲၣ်, လီၤတၢ်အံၤ နဒိၣ်တၢ်ဂ့ၤလီၤအံၤ ယမ့ၢ်လီၤလၢယ YouTube ပူၤခဲကၢန့ၣ်, နဒိၣ်တၢ်ဂ့ၤထီၣ်ထံကီၢ်လီၤ ယမ့ၢ်လီၤလၢ YouTube န့ၣ်, ယမ့ၢ်လီၤလၢ YouTube က့ၤထီၣ်န့ၣ်မး ပှၤထံၣ်လၢကီၢ်ဒီဘ့ၣ် ဟီၣ်ခိၣ်ဒီဖျၢၣ်ညါ ပှၤလၢကွၢ်ဖိဆူၣ်ဒီးန့ၣ်, ယၤယဒိၣ်တၢ်ဂ့ၤလီၤ ယညၣ်ဝါ, ဒိၣ်တၢ်ဂ့ၤယညၣ်ဝါ, ယတသ့ၣ်ညါနီတဘျီယၤ, လၢမၤလၢဘၣ်န့ၣ်ဃီ, လၢဖးန့ၣ်လၢ ပဖံတဂၤအံၤ, ပဖံတဂၤအံၤ ဟဲန့ၣ်လၢ ပဝဲထံပနွဲၣ်န့ၣ် ခီၣ်ဖံးတပၣ်ဘၣ် တဲဝဲဒၣ်ဟဲ, ဒီးခီၣ်ဖံးတသ့ဒီး အဒိမုၢ်ပှၢ်လၢတဂၤတဲန့ၣ် ကၠီၤလၢစုဂီၢ် ပဒိတွဲတၢ်ဂီၤလဲၤကူၣ်လဲၣ်ဒီး ဒိတွဲတၢ်ဂီၤဒီး ကၠူဘျံၣ်, ဒိးန့ၢ်နၤနဂီၤချုးခံဘ့ၣ်သၢဘ့ၣ်လံမုၢ်ကၢ, ဒိတၢ်ဂ့ၤ, မုၢ်ကၢန့ၣ်မး, ပဒိးလၢနၤ နဒိတၢ်ဂ့ၤဒီး ပဒိးဝဲနၤ, ပှၤတဖၣ်န့ၣ် လၢအအၢန့ၢ်နၤကိးဂၤဒဲး နၤတဂၤလီၤလီၤ. ယဒိတၢ်ဂ့ၤပှၤတၢ်နၤ, ယဒိတၢ်ဂ့ၤညၣ်ဝါ, ယဒိတၢ်ဒီးဃံ, လဲၤဒိလၢ, လဲၤဒိလၢနခီ အဒၢးခီၣ်ဖံးဂၤ ခီၣ်ဖံးဒီမံၤနီၤ သုထံၣ်ကွၢ်ဒီး ခီၣ်ဖံးဒီမံၤ သုထံၣ်အလီၢ် ခီၣ်ဖံးဒီမံၤနီၤ, ခီၣ်ဖံးမဲာ်ထံကလၤမး, တၢ်အပှ့ၤဒိၣ်မး ပှၤပှ့ၤမးန့ၢ်ဘၣ်, ပှၤဆါတအိၣ်ဘၣ်ခီၣ်ဖံးခါအံၤ, ဆါတအိၣ်ဘၣ်ခီၣ်ဖံးရၢ် တၢ်ခီၣ်ဖံးရၢ်ဟဲန့ၣ်လၢ original ခီၣ်ဖံးဧါ, အပျံၤတဲာ်တသ့ကဘၣ်ခီၣ်ဖံးခါနီၤ, ခီၣ်ဖံးခါအပျံၤတဲာ်တသ့ဘၣ်, တၢ်လီၤနံၤအီၣ်ယၤမးတၢ်အံၤ, တၢ်လီၤနံၤအီၣ်ယၤလံ, ပပပပ, တဂ့ၤကလံၤ, ကဲကဒိးန့ၢ်တၢ်ဂီၤဘ့ၣ် အဝဲဟးဃုမနုၤ နဟးဃုမနုၤလဲၣ်ခဲ, နီၢ်ခဲဃိ, နီၢ်ကလီၤန့ၣ်, နပုၢ်အိၣ်လၢကီၢ်ချၢတဂၤ, ကီၢ်ချၢဒီးတၢ်န့ၣ်, ဒီးနအီၣ်တဘျုးပကွၢ်က့ၤဒီး ဖိဟးတမုာ်ဘၣ် ကဲ, ကိးဂၤဒဲး ကျေးဇူးတင်ပါတယ်. ယဖုယီၢ် ကလဲၤအိးထီၣ် နဘၣ်လဲၤဒိကျိၣ်ဧါဖုယီၢ်, ဘၣ်လဲၤဒိကျိၣ်ဧါ, ယက့ၤလံ, ယဟဲကဒါဒီးတဝီဒီး, ဘၣ်လဲၣ်, အအံၤ ပှၤကအိးထီၣ်တၢ် ပှၤမၢနဒိကျိၣ်ဧါ, ပှၤမၢနဒိကျိၣ်ဧါ, မ့ၢ်ကျိၣ်, ထံၣ်ယၤန့ၣ် ပှၤစၢၤလီၤကျိၣ်ဒီဖျၢၣ်ညါ, ထံၣ်ယၤန့ၣ်မဲာ်ချံ, ထံၣ်ယၤ, အယဲၢ်, နထံၣ်ယၤန့ၣ်ကျိၣ်, ပှၤဒိယၤလဲၣ်နသ့ၣ်ညါ, ပှၤဒိယၤ အဝဲတၢ်လၢကျိၣ် မ့ၢ်ဝံၤကွဲၤ ကွဲၤဝၤအူကွဲၤလၢန့ၣ် နအူဘၣ်လီၤ ထံပနွဲၣ်လၢညါ ဝၤအူကွဲၤဆူၣ်မးန့ၣ်ဧါ, နအူသ့နီၤ, သ့ဧါ, တၢ်ရဲၣ်တၢ်ကျဲၤစးထီၣ်, ဘၣ်အိးထီၣ်လၢခိၣ်, 75 နံၣ်လၢခိၣ်. ဘၣ်လဲၣ်, ယဃ့လီၤန့ၢ်ကယၤဒ်အဖိသၣ်မၤန့ၢ်ယၤတၢ်လီၤ, ဃ့မး, နဲနကမၤပှဲၤပျ့လီၤ, ဝဲတၢ်တအိၣ်ကၢ်သိးနတၢ်ဒီး, တဘၣ်တၢ်ဖိသၣ်ဒိၣ်ဂဲၤယၤဒီး သံသံယမံနီၤ ဝံယွၤန့ၣ်, နကသံန့ၢ်ယၤဃီ, မၤဃိဝဲ, ဃိဝဲ, ဃိ တၢ်ဖဲသီၣ်လၢဘၣ်န့ၣ်, အီၣ်မ့ၤ အီၣ်မ့ၤ, အီၣ်မ့ၤ, အီၣ်မ့ၤလံယဲ, 9 လါ, ဒုးဘျုးတၢ်ရဲၣ်တၢ်ကျဲၤဖံ, ဂဲၤကျ့လံန့ၣ် ဖံယီၢ်ဂဲၤကျ့လံ, ဒီး ဖးန့ၢ်ဒီးယဖံယီၢ်, ကဲ ခဲပကထံၣ်ဘၣ် ပှၤကၠိထံဖိသ့ၣ်တဖၣ် ခဲလၢာ်ခဲဆ့အိၣ်ဝဲခံလွံၢ်ဃုဃိးဂၤနီၤ, လၢထၢၣ်အိၣ်ဖှိၣ်ဖီနမူ ထံဘျံး 75 နံၣ်တီၢ်ပူၤန့ၣ် ဝဲသ့ၣ်ဟဲန့ၣ် တဘျီ တၢ်သူၣ်ဝံၣ်သးဝံၣ်ဒုးသီၣ်ထီၣ်လၢစီၤပီပူၤဃီနၤ, တလိၣ်တၢ်ဒ့လၢၤဘၣ် တၢ်လဲၤထီၣ်လဲၤထီမး ကဲကဲ နီၢ်ပူၤန့ၣ် ခဲအံၤတၢ်လဲၤထီၣ်လဲၤထီ ပှၤတလိၣ်ဒ့ဒီးကထါလၢၤဘၣ်, ယပှၤမၤန့ၢ်ပှၤတီၢ်ဘ့လၢကီၢ်ပူၤအိၣ်တခါ လၢယ့ၣ်ၡူးပျၢ် ယတၢ်ခဲလၢာ် မၢယဆိသိ မ်ထုကဖၣ် မုၢ်နံၤမုၢ်နၤ န့ၣ်အမုၢ်မုၢ်ကတၢၢ် လၢယ့ၣ်ၡူးပျၢ် ယတၢ်ခဲလၢာ်. လၢနထးခိၣ်, ဒီးနာ်အီၤလၢနသး, လၢယွၤဒုးဂဲၤဆၢထၢၣ်အီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. ဖိမုၣ်ခံဂၤဧၢ, မ့ၢ်သုအၢၣ်လီၤအီလီၤသုသးလၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢသုသးဒီဖျၢၣ်ညါဧါ. မ့ၢ်လၢသုအၢၣ်လီၤအီလီၤသုသးလၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢသုသးဒီဖျၢၣ်ညါအဃိသတးဒီး, ခဲအံၤန့ၣ် ပတိာ်လၢသုလီၤ. ခဲအံၤန့ၣ် လၢပၢ်ကစၢ်, ဖိကစၢ်, ဒီးသးစီဆှံကစၢ်မံၤပူၤန့ၣ် ပဒိးဘျၢသုလီၤ. အၤမ့ၣ်. အဂ့ၢ်ဒ်အံၤ, ပမ့ၢ်အိၣ်ဂၢၢ်ဆိးကျၢၤ လၢအခီၣ်ထံးဒီးတုၤကတၢၢ်ဒီး, ပမ့ၢ်ပှၤဘၣ်ဃးဒီးခရံာ်လီၤ. ဖိမုၣ်ဖိခွါခံဂၤဧၢ, မ့ၢ်သုအၢၣ်လီၤအီလီၤသုသးလၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢသုသးဒီဖျၢၣ်ညါဧါ. မ့ၢ်လၢသုအၢၣ်လီၤအီလီၤသုသးလၢသုကစူၢ်, ခဲကနံၣ်အံၤ လၢပၢ်ကစၢ်, ဖိခွါကစၢ်, သးစီဆှံကစၢ်မံၤပူၤန့ၣ် ပဒိးဘျၢသုလီၤ. အၤမ့ၣ်. မ့ၢ်နဲဒၣ်အံၤ, ခိးနသးလၢတၢ်ခဲလၢာ်ပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်တၢ်မၤန့ၣ်တက့ၢ်. တၢ်အခ့အပှၤတၢ်မၤလၢနမၤအီၤန့ၣ် မၤအီၤလၢလၢပှဲၤပှဲၤတက့ၢ်. ဖိမုၣ်ဖိခွါခံဂၤဧၢ, မ့ၢ်သုအၢၣ်လီၤအီလီၤသုသးလၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အံၤ လၢသုသးဒီဖျၢၣ်ညါဧါ. မ့ၢ်လၢသုအၢၣ်လီၤအီလီၤသုသးလၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢသုသးဒီဖျၢၣ်ညါအဃိသတးဒီး, ခဲကနံၣ်အံၤ လၢပၢ်ကစၢ်, ဖိခွါကစၢ်, သးစီဆှံကစၢ်မံၤပူၤန့ၣ် ပဒိးဘျၢသုလီၤ. အၤမ့ၣ်. တၢ်မၤလိာ်ဒီးသိၣ်လိတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်ဃိလၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်ဒိၣ်တဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံပူၤတက့ၢ်. ဖိခွါခံဂၤဧၢ, မ့ၢ်သုအၢၣ်လီၤအီလီၤသုသးလၢ သုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢသုသးဒီဖျၢၣ်ညါဧါ. မ့ၢ်လၢသုအၢၣ်လီၤအီလီၤသုသးလၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢသုသးဒီဖျၢၣ်ညါအဃိသတးဒီး, ခဲကနံၣ်အံၤ လၢပၢ်ကစၢ်, ဖိခွါကစၢ်, သးစီဆှံကစၢ်မံၤပူၤန့ၣ် ပဒိးဘျၢသုလီၤ. အၤမ့ၣ်. အၤမ့ၣ်. မုၢ်, မုၢ်ကတၢၢ်, ယ့ၣ်ၡူးပျၢ်, မၢယဆိးသီ, ဒီးထုကဖၣ်, နံၤအမုၢ်, မုၢ်ကတၢၢ်, လၢယ့ၣ်ၡူးပျၢ်, ယတၢ်ခဲလၢာ်. ဒီးခဲအံၤန့ၣ် ပသးစံးဘျုးက့ၤပဃိဒီးယွၤအတၢ်အဲၣ်တၢ်ကွံ, တၢ်စီဆှံတၢ်ရ့လိာ်မုာ်လိာ်, မ်လီၤဘၣ်လၢပမုၣ်ဖိခွါလၢဒိးစံးဘျုးဘျၢသးကိးဂၤလၢ ပှၤဒီးပှဲၤဒၣ်ယွၤအပှၤဂီၢ်မုၢ်အလိၤ, ခဲကနံၣ်ဒီးဆူညါစိၤစိၤဃၣ်ဃၣ်. လံနဝဲလၢနဆဲးဒ် ထံကီၢ်တမုာ်ဘၣ်ဘၣ်ဒိကမျၢၢ်, ကဲထီၣ်တၢ်ကီလၢထံဖိကီၢ်ဖိအဂီၢ်, တဂၤဒီးတဂၤ ဘၣ်အဲၣ်လိာ်ပသး, ဘၣ်သူၣ်ထီၣ်တၢ်အဲၣ် တၢ်အဲၣ်မ့ၢ်တအိၣ်လၢပဟံၣ်ပူၤ, ဘၣ်ဒိဟံၣ်ဃီကဲထီၣ်တၢ်လီၢ်ဖးသ့ဝဲ, တဂၤဒီးတဂၤ ဘၣ်ပျၢ်လိာ်ကမၣ်, ဘၣ်နၢ်ပၢၢ်လိာ်သး, ပထံၣ်ဘၣ်ဒိသဝီတနီၤ တၢ်ဃူတၢ်ဖိးလီၤစွါ ပကထံၣ်ဘၣ်တၢ်အိၣ်ဖှိၣ်တနီၤခဲအံၤ ဘၣ်လီၤမုၢ်သဲးဖး, ဟံၣ်ဃီတနီၤဘၣ်လီၤမုၢ်လၢ်ဖး, ကဲထီၣ်တၢ်သးဘၣ်ဒိလၢယွၤမဲာ်ညါ, ဘူၣ်ထီၣ်က့ၤတၢ်အဲၣ်လၢပဟံၣ်ပူၤ, တၢ်ခဲလၢာ်ကမူ ကဃံလၤလၢဟီၣ်ခိၣ်, ဖဲတၢ်အဲၣ်အိၣ်ဝဲ တၢ်ခဲလၢာ်ကမူ ကျဲးစၢးပကျဲ လၢတၢ်ပမူတၢ်လဲၤ, မူကျဲးစၢးပူၤထီၣ်ဟံၣ်ဃီလၢတမုာ် နမုာ်မၤဃံလၤဟီၣ်ခိၣ်လၢနတၢ်အဲၣ်. ဟံၣ်ကျါတမ့ၢ်ထဲလၢပအိၣ်လၢစိၤဘၣ်နီၤ, ပသးလၢမ့ၢ်ဟံၣ်ခိၣ်န့ၣ်မ့ၢ် ထံကီၢ်တမုာ်ဘၣ်ဘၣ်ဒိကမျၢၢ်, ကဲထီၣ်တၢ်ကီလၢထံဖိကီၢ်ဖိအဂီၢ်, တဂၤဒီးတဂၤ ဘၣ်အဲၣ်လိာ်ပသး, ဘၣ်သူၣ်ထီၣ်တၢ်အဲၣ် တၢ်အဲၣ်မ့ၢ်တအိၣ်လၢပဟံၣ်ပူၤ, ဘၣ်ဒိဟံၣ်ဃီကဲထီၣ်တၢ်လီၢ်ဖးသ့ဝဲ, တဂၤဒီးတဂၤ ဘၣ်ပျၢ်လိာ်ကမၣ်, ဘၣ်နၢ်ပၢၢ်လိာ်သး, ပထံၣ်ဘၣ်ဒိသဝီတနီၤ တၢ်ဃူတၢ်ဖိးလီၤစွါ ပကထံၣ်ဘၣ်တၢ်အိၣ်ဖှိၣ်တနီၤခဲအံၤ ဘၣ်လီၤမုၢ်သဲးဖး, ဟံၣ်ဃီတနီၤဘၣ်လီၤမုၢ်လီၤဖး, ထီၣ်